အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးသမူသကိးသ့ၣ် လၢ Karen Knowledge Talk Channel တနံၤညါအံၤ လါယူၤ 13 သီ 2026 ဟါလီၤခီ တၢ်ကစီၣ်ခံဘိတဘိလၢယကတဲအီၤန့ၣ်လီၤ. ဖဲန့ၣ်နီၤ ယကတဲဝဲဒၣ်တၢ်ဂ့ၢ်ခိၣ်တီဘၣ်ဃးဝဲဒၣ်လိၤလိၤလၢ Europe ခီပၤမ့ၢ်နီၤ လၢ NATO ဒီးယကတဲဝဲဒၣ်တစဲးဖိဘၣ်ဃးဒီး Elon Musk ကဲထီၣ်ဝဲဒၣ် trillionaire အဂ့ၢ်တစဲးန့ၣ်လီၤ. ဖဲန့ၣ်နီၤ သမူသကိးသ့ၣ် တၢ်ဂ့ၢ်တၢတခါန့ၣ် တဲဝဲဒၣ်လၢ ကီၢ်အဲကလံး John Healey လၢအကဲဝဲဒၣ်အဲကလံး အသုးတၢ်ဒီသဒၢခိၣ် ဒီး defense minister ယဲန့ၣ်မ့ၢ်နီၤ အဝဲန့ၣ်ဃ့ဟးထီၣ်ကွံာ်ဝဲဒၣ်အသးလၢ resign နီၤ ဃ့ဟးထီၣ်ကွံာ်သးလၢအလီၢ်အလၤန့ၣ်လီၤ. မၤတၢ်တမုာ်လၢၤဘၣ်, မၤတၢ်တမုာ်လၢၤလီၤ ဘၣ်လဲၣ်တၢ်အံၤနီၤ ကဲ ပှၤဘၣ်သးကဲဒ်သိးလၢအမဲရကၤန့ၣ် ကကဲဘၣ်တဂၤဂၤန့ၣ် မ့ၢ်ကဲတဂၤဂၤကဖိလိဒီး ပှၤဘၣ်သးကဲပှၤတကဲဘၣ်နီၤ လၢတဂၤဒီးကဲတမုာ်ဒီးဘၣ်နီၤ ဃ့စံၣ်လီၤဝဲဒၣ်န့ၣ်လီၤ. ကဲဖဲန့ၣ် အဲကလံးကိတိာ်ခိၣ် Keir Starmer ဆၢထၢၣ်ဖဲန့ၣ် သုကထံၣ်စ့ၢ်ကီးနီၤ အဝဲလၢကပၤဂၤန့ၣ် အနၣ်တခံကၠူန့ၣ် ကဲဝဲဒၣ် John Healey မ့ၢ်နီၤ ဘၣ်မနုၤအဃိလၢသးဘၣ်ဟးထီၣ်ဝဲဒၣ်လၢ သးမူဒါလၢအကဲဝဲဒၣ်ကီၢ်အဲကလံး ကီၢ်သုးတၢ်ဒီသဒၢအခိၣ်လဲၣ်. တဲဝဲဒၣ်လၢတၢ်ဂ့ၢ်တမံၤန့ၣ် မ့ၢ်ဝဲဒၣ်ဒ်အံၤနီၤ ခဲခဲအံၤန့ၣ် ကီၢ်အဲကလံးန့ၣ် တအိၣ်ဝဲဒၣ်ဒီးအစ့လၢလၢလီၢ်လီၢ် ဒီးပကနၣ်ဃီက့ဒီး Putin ကနံၤကမှံဘၣ်ဖုးဒီး တအိၣ်ဝဲဒၣ်ဒီးအစ့လၢလၢလီၢ်လီၢ်လၢကမၤအါထီၣ်ဝဲဒၣ်လၢ သုးတၢ်ဒီသဒၢအဂီၢ်လိၤလိၤဘၣ်န့ၣ်လီၤ. အစ့ဒုးကအိၣ်သု တၢ်မ့ၢ်သးတၢ်ဝဲၤကျိၤဝဲၤဒ့အဘိအါဒီး တညီယဲၢ်ဘၣ်သုနီၤ. သနာ်က့လၢခီပညီစ့လၢအလိၣ်ဘၣ်ဝဲဒၣ်ခဲခဲဒ်သိးလၢအဝဲဒီးအမူအဒါဒီးဘၣ်ဃးလၢထံကီၢ်သုးတၢ်ဒီသဒၢအခိၣ်ဒီး အဝဲကဘၣ်ဟူးဂဲၤဝဲဒၣ်လၢတၢ်ဒီသဒၢတခီပၤ ကလိၣ်ဘၣ်တၢ်စုတၢ်ဝဲၤ ကလိၣ်ဘၣ်သုး ကလိၣ်ဘၣ်သုးထံအနုၢ်အမတၤမ့ၢ်နီၤ. ဒီးလိၣ်ဘၣ်စ့လီၤ တၢ်ခဲလၢာ်လိၣ်စ့လီၤ သနာ်က့န့ၣ်ကဲ ဖဲလၢထံကီၢ်ပဒိၣ်မ့ၢ်တ approve မ့ၢ်တဟ့ၣ်ဝဲဒၣ်စ့သ့ၣ်တဖၣ်န့ၣ် လၢလၢပှဲၤပှဲၤဘၣ်န့ၣ်ဒီး ဒ်သိးလၢနသးအိၣ်နကမၤတၢ်ဒီသဒၢလၢနထံနကီၢ်အဂီၢ် depend ဒိးသန့ၤထီၣ်သးလၢတၢ်အိၣ်သးမုၢ်မဆါတနံၤညါတဂၢၢ်တကျၢၤလၢတၢ်ဒုးတၢ်ယၤလၢ Russia ဒီး Ukraine ဒီး Russia အတၢ်ဂုာ်ဆူၣ်ဂုာ်ခီၣ်ဖီခိၣ်န့ၣ် ကဲနလိၣ်ဘၣ်ဝဲဒၣ်တဘး ပှၤဟ့ၣ်နၤလၢ 10 စဲန့ၣ်လီၤဒီးနမၤတၢ်တဘၣ်အံၤဘၣ်. အဃိန့ၣ် တမၤလၢၤဘၣ်မ့ၢ်နီၤ. ဒီးတဲဝဲဒၣ်ကဲထီၣ်တၢ်လီၤဘၣ်ယိၣ်ဒိၣ်မးန့ၣ်လီၤ. ဖဲလၢအပူၤကွံာ်တနွံပတဲန့ၣ်လီၤသးနီၤ အဲကလံးအခီၣ်ခိၣ် Keir Starmer တဲဝဲဒၣ်လၢ 2032 အစဲးခံကတၢၢ် Russia ကဒုးဝဲဒၣ် NATO န့ၣ်လီၤ. ဒီးပမ့ၢ်တဲလၢပှၤဖိဒံဖိသၣ်တဲဒီး ပကတဲလၢ တဲတမှံတၢ်မနုၤ ဒီးကဲကီၢ်ခိၣ်ဒိၣ်ဒီတဂၤညါ ဒီးဒိးန့ၢ်ဘၣ်ဝဲဒၣ်လၢကီၢ်မုၢ်နုာ် intelligence တၢ်ကစီၣ်မၤန့ၢ်ဝဲဒၣ် ဒီးတၢ်န့ၣ်ဒီးကမၤန့ၢ်ဝဲလၢကထံၣ်ဝဲဒၣ်လၢအဝဲသ့ၣ်အဒီးဖးဝဲဒၣ်လၢ sign တၢ်ပနီၣ်အဖီခိၣ်လၢ Russia တၢ်ဟူးတၢ်ဂဲၤ တၢ်အိၣ်သးအဖီခိၣ်န့ၣ်ဒီးကန့ၢ်ဘၣ်ဝဲအသိးနီၤ. ဒီးတဲဝဲဒၣ်ဒ်န့ၣ်ဒီး တဲဝဲဒၣ်လၢမ့မ့ၢ်ဒ်န့ၣ်သၢပျၢၤဒီး နသ့ၣ်ညါလံတကံနီၤ နသ့ၣ်ညါလံတကံလၢတၢ်အိၣ်သးဒ်အံၤန့ၣ် မ့ၢ်တၢ်အိၣ်သးလၢအဃံးဒိၣ်မး ဒီးအကီဒိၣ်မးလၢ ခီပညီ နကအိၣ်ဘၣ်ဝဲဒၣ်လၢတၢ်သဘျ့တၢ်ထူၣ်ဖျဲးတမ့ၢ်ဒ်သိးလၢညါလၢၤဘၣ်. အဃိလၢဖဲတၢ်ဆၢကတီၢ်လၢအကီထီၣ်ခဲထီၣ်က့န့ၣ် နကဘၣ်မၤထီၣ်ဝဲဒၣ်စ့ နကလိၣ်ဘၣ်တၢ်ကဘီယူၤ မ့ၢ်ကလိၣ်ဘၣ်တၢ်သုးထံ ကလိၣ်ဘၣ်တၢ်သုးကလံၤ ကလိၣ်ဘၣ်တၢ်ကဘီခးတၢ်နီတမံၤမနုၤန့ၣ် လိၣ်ဘၣ်စ့လီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢပဒိၣ်နီၤ စံးတၢ်န့ၣ်ဒီး ကီၢ်ခိၣ် ပဒိၣ်ဒီးဒိကတၢၢ်န့ၣ် ကီၢ်ခိၣ်ဝဲဒၣ် ကီၢ်ခိၣ်ပကိတိာ်ခိၣ်မ့ၢ်နီၤ အဲကလံးန့ၣ် ပကိးလၢကိတိာ်ခိၣ် အဝဲဒၣ် PM Keir Starmer န့ၣ် တဲဝဲဒၣ်လၢ အတၢ် prove ဝဲဒၣ်စ့န့ၣ် ထဲဃိးမျးကယၤ တမ့ၢ်လၢဃိးမျးကယၤ မ့ၢ်အကဲဝဲဒၣ် 0.8 နီၤ မ့မ့ၢ်တဲလၢ 0.8 န့ၣ် တဘၣ်ဘၣ်တတုၤဘၣ်မ့ၢ်နီၤ 0.8 န့ၣ် အကဲဝဲဒၣ်လၢ ဃိးစဲန့ၣ်မ့ၢ်နီၤ တဘၣ်တတုၤဘၣ် 0.8 မျးကယၤန့ၣ်လီၤ. ဒီးအနီၢ်ကီၢ်ဒ်န့ၣ် တဲဝဲဒၣ်လၢ အပူၤကွံာ်န့ၣ် အဲကလံးန့ၣ် အသူဝဲဒၣ် အထံအကီၢ်တၢ်ဒီသဒၢကျိၣ်စ့လၢ GDP ထံကီၢ်တၢ်ဟဲနုာ်န့ၣ် 0.6 မ့ၢ်နီၤ 0.06 မျးကယၤ ဘၣ်ဆၣ်သနာ်က့ခဲခဲန့ၣ် တဲဝဲဒၣ်လၢကဘၣ်မၤအါထီၣ်လီၤ ကဘၣ်မၤအါထီၣ်လီၤ ခီဖျိသးလၢ Russia တၢ်ဟူးတၢ်ဂဲၤကဲကဲန့ၣ်မ့ၢ်ဧါ ထံကီၢ်ကိးဘ့ၣ်ဒဲးန့ၣ် ပထံၣ်ဘၣ်လၢအဝဲသ့ၣ်မၤအါထီၣ်ဝဲဒၣ်စ့လၢ အထံကီၢ်တၢ်ဒီသဒၢအဂီၢ်လၢလိၣ်ဘၣ်ဝဲဒၣ်လၢသုးမုၢ်သံၣ်ဘိအဂီၢ်ဧါ မနုၤမတၤမ့ၢ်နီၤ စုကဝဲၤသ့ၣ်တဖၣ်န့ၣ် သနာ်က့ဒီးမၤအါထီၣ်ဒီးမၤအါထီၣ်ကဒီးခံလီၤ. အပူၤကွံာ်သူဝဲဒၣ် ဝးဖီၣ်ဃုယၤ ဝးဖီၣ်ဃုဒီးခဲအတၢ်ထီၣ်ဝဲဒၣ်လၢဝးဖီၣ်ဃိး အတၢ်ထီၣ်ဒၣ်ထဲဃိး အတၢ်ထီၣ်ဒၣ်ထဲခံလီၤမ့ၢ်နီၤ. အဃိန့ၣ် တသဲၣ်ဖးဝဲဒၣ်တၢဘၣ်. ဒီး John Healey တဲဝဲဒၣ်လၢအစှၤကတၢၢ်န့ၣ် နကဘၣ်မၤသဲၣ်ဖးဝဲဒၣ် zero စံးဒၣ်န့ၣ် တဘၣ်မၤလၢ zero မး စံးဒၣ်န့ၣ် ဘၣ်စးထီၣ်သးလၢတၢမျးကယၤ ခံမျးကယၤ မ့ၢ်သ့န့ၣ် ဆူသၢမျးကယၤညါနီၤ. တဲဝဲဒၣ်လၢအခီၣ်ထံးန့ၣ်နီၤ Keir Starmer တဲဝဲဒၣ်လၢ ပကမၤဝဲဒၣ် GDP နီၤ တဲဝဲသ့ၣ်ထံကီၢ်အဲကလံးတၢ်စ့ဟဲနုာ်န့ၣ် အစှၤကတၢၢ်န့ၣ် 2.5 မျးကယၤလၢသုးတၢ်ဒီသဒၢအဂီၢ်လၢထံအကီၢ်န့ၣ်လီၤ. ဒီးမၤလၢမၤက့ၤဒီးအဝဲဒုး prove ဝဲဒၣ်ထဲ တၢမးတသဲၣ်ဖးဘၣ် ဒ်သိးပတဲမ့ၢ် ဝးမးတသဲၣ်ဖး အိၣ်ဒၣ်ဝးဖီၣ်ဃိးမျးကယၤ အဃိသတးန့ၣ်ဒီး Keir Starmer တဲဝဲ ဟးထီၣ်တဘျီဃီလီၤဒီး သးမ့ၢ်ဘၣ်မၤတၢ်နာ်က့ မၤတၢ်ဟးဖီၣ်တၢ်တဘၣ်ဘၣ်မ့ၢ်နီၤ. မ့ၢ်န့ၣ် နသ့ၣ်ညါလၢတၢ်အိၣ်သးဒ်အံၤ နသ့ၣ်ညါနလိၣ်ဘၣ်တၢ်ဝဲအံၤ နလိၣ်ဘၣ်စ့ စ့တန့ၢ်ဘၣ် စ့တအိၣ် နကမၤတၢ်လဲၣ်. မ့မ့ၢ်ပှၤတနီၤဒီးမၤဃုာ်တမုာ်ဘၣ်တဆ့ၣ်နီၤ အီၣ်လါလဲဖဲန့ၣ်ဝံၤလီၤ. ဖျါသးလၢ John Healey တဂၤအံၤဒ်န့ၣ် အဝဲ တမ့ၢ်ပှၤတဂၤလၢအမၤတၢ်လၢကဆိကမိၣ်ဝဲတၢ်လီၢ်လၤတခါဘၣ်နီၤ. ဆိကမိၣ်တၢ်လၢအမၤလံဘျီဒီး ကမၤဝဲဒၣ်အဂ့ၤကတၢၢ်လၢတၢ်ဒီသဒၢအထံအကီၢ်အဂီၢ်. သနာ်က့ဖဲလၢစ့တအိၣ်ဒီးမၤတၢ်တသ့ဘၣ်ဘျီဒီး တဲဝဲဒၣ်သးဘၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. သးတဆဲးမၤလၢၤဘၣ်. ဒီးဆၢမုၢ်လၢ်ဝဲဒၣ်လၢခီပညီဆူမဲာ်ညါ ကီၢ်အဲကလံး ပဒိၣ်ပပှၢ်ကီၢ်ခိၣ်ကဒုးဖျိဝဲဒၣ်စ့န့ၣ် ဆူတမျးကယၤဆူအဖီခိၣ်န့ၣ် မ့ၢ်တၢ်လၢအရ့ဒိၣ်မး လၢတၢ်အိၣ်သးမုၢ်မဆါနံၤညါလၢပကွၢ်က့ၤဝဲဒၣ်လၢ Russia Ukraine တၢ်ဒုးတၢ်ယၤ ဒီးတၢ်အိၣ်သးတၢ်ဆီၣ်သနံးသ့ၣ်တဖၣ်န့ၣ်လီၤ. အဝဲအံၤတၢ်ဂ့ၢ်တခါန့ၣ် ဒ်သိးပတဲန့ၣ် မ့မ့ၢ်ပှၤတနီၤဒီးဟးထီၣ်ဘၣ်နီၤ. မ့ၢ်ပှၤတနီၤဒီးဆိကမိၣ်လီၤလၢမၤအီၣ်လါလဲတခါ အဲၣ်လီၢ်လၤဒီး မၤ စ့အိၣ်တအိၣ်သ့ၣ်ညါဘၣ်နီၤ မၤကွၢ်ဖဲန့ၣ်နီၢ်ခံနံၣ်သၢနံၣ်လွံၢ်နံၣ်ဒီး အဝဲလၢပှၤခိၣ်ပှၤနၢ်လၢပှၤတဲစဲးနီၣ်မ့ၢ်နီၤ ဆိကမိၣ်လၢတၢ်မၤဒီးကမၤမူနီၣ် ဆိကမိၣ်လၢကမၤမူနီၣ် ကမၤလီၤတံၢ်လီၤဆဲး ကမၤတၢ်ဒီသဒၢအဂ့ၤကတၢၢ်ဘၣ်ဆၣ်သနာ်က့ဒီး မၤဝဲတသ့လၢၤဘၣ်ဒီး ထံၣ်လီၤဝဲဒၣ်န့ၣ်လီၤ. အဝဲအံၤနီၤ ကွၢ်စီဒီးအညါဒုးအိၣ်ထီၣ်လံက့ နၤဒုးခံကၠူကၠူနကွၢ်ဝဲဒၣ် အဝဲဒုးဂုာ်ကျဲးစၢးဝဲဒၣ်သပှၢ်လၢ Ukraine အဂီၢ် လၢဟ့ၣ်လီၤသးသပှၢ်လီၤမ့ၢ်နီၤ လဲၤလၢနီၢ်ကစၢ် လဲၤထံၣ်လိာ်သး လဲၤလၢတၢ်ဒုးပျီပူၤ ဟ့ၣ်တၢ်မၤစၢၤ ဂဲၤလိာ်ဝဲဒၣ်သပှၢ် ဘၣ်မနုၤအဃိလဲၣ် ဒ်သိးပတဲန့ၣ်ဒၣ် Europe ထံကီၢ်သ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်လၢ Ukraine အတၢ်ဒုးန့ၣ် မ့ၢ်ဝဲဒၣ်တြဲၤမဲာ်ဒိးလၢတၢ်မဲာ်ညါအဒိၣ်ကတၢၢ်လၢအဝဲသ့ၣ်တၢ်ဒီသဒၢအဂီၢ်အဃိဒီး ဘၣ်မၤစၢၤဝဲဒၣ် Ukraine န့ၣ်လီၤ. Ukraine မ့ၢ်ဝံၤမ့ၢ်ဖျိဒီးဘၣ်သ့ၣ်အဝဲသ့ၣ်လီၤ ဒီးတဲဝဲဒၣ်ကဲန့ၣ်မ့ၢ်နီၤ. ဒီးဖဲယကလဲၤဝဲဒၣ်ဆူမဲာ်ညါတခါကဲ ယကတဲဝဲဒၣ်လၢ Denmark တစဲးဖိမ့ၢ်နီၤ. Denmark န့ၣ် တဲဝဲဒၣ် ဖဲမဟါကပတဲဝဲဒၣ်လၢ Poland န့ၣ် celebrate ဝဲဒၣ် သူၣ်ခုသးခုဝဲဒၣ်လၢဒိးန့ၢ်ဘၣ်ဝဲဒၣ် အမဲရကၤကဘီယူၤ F-35A အဆိကတၢၢ်သၢဘ့ၣ်ဒီးသးခုဝဲဒၣ်ဒိၣ်မးဒီး နာ်ဝဲဒၣ်လၢမ့ၢ်တၢ်ဒီသဒၢအဂ့ၤကတၢၢ်လၢ generation ကၠိဝဲအံၤလၢဒိးန့ၢ်ဘၣ်ဒၣ်အမဲရကၤကဘီယူၤလၢအဂ့ၤဒ်န့ၣ်လီၤ. ဒီး consequence လၢကပိာ်ထီၣ်ခံသးဒီးကဘၣ်အိၣ်ဝဲဒၣ် ဘၣ်မနုၤဃိလဲၣ် ဒ်သိးပတဲန့ၣ် တၢ်လၢကဘီယူၤလၢအမဲရကၤတၢ်န့ၣ် နပှ့ၤန့ၣ် နဘၣ်ကွၢ်ထွဲကနၤ maintenance fee န့ၣ် အပှ့ၤဒိၣ်ရၣ်ယူၤထီၣ်တထံၣ်ကၠီၣ်လီၤတထံၣ်နီၤ နလဲၤထိအပီပာ် နဆဲးကွၢ်အဝဲစဲးဖီကဟၣ် လၢကျိၣ်လၢစ့လၢလၢ်ဒီးအမဲရကၤသုးသ့ၣ်တဖၣ်န့ၣ် ကဘၣ်ကွၢ်ကၠူၣ်န့ၢ်နၤထီဘိလီၤနီၤ. တမ့ၢ်လၢနၤတဂၤနမၤ maintenance သ့ဘၣ် အမဲရကၤသုးလၢအကစၢ်ဒၣ်ဝဲန့ၣ် ဘၣ်ဟဲမၤစၢၤနၤလၢ maintenance တၢ်ကွၢ်ထွဲဝဲဒၣ်ကဘီယူၤမ့ၢ်နီၤ. သနာ်က့ Poland ဒီးသးခုဝဲဒၣ်ဒိၣ်မးဒီး ပှ့ၤဝဲဒၣ်တဘျုးဘ့ၣ်ညါဒ်သိးပတဲန့ၣ် တၢ်ကဟဲတုၤလီၤအါထီၣ်ဝဲဒၣ်ဒ် သနာ်က့ခဲ ပကတဲဝဲဒၣ်လၢဘၣ်ဃးလၢကီၢ် Denmark မ့ၢ်နီၤ ကီၢ် Denmark န့ၣ် တဲဝဲဒၣ်ခဲ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဂ့ၢ်ကီတခါစ့ၢ်ကီးလၢအဝဲအိၣ်ဝဲဒၣ်ဒီးကဘီယူၤ F-35A လၢအမဲရကၤတၢ်န့ၣ် 27 ဘ့ၣ်လၢအနံၣ် 30 အတီၢ်ပူၤဒီး တဒုးဘၣ်တၢ် တလဲၤဘၣ်တၢ် တက့ၤဘၣ်တၢ်နီတပူၤဘၣ် ဘၣ်ဆၣ်သနာ်က့ဒီး ဘၣ်ကွၢ်ထွဲ မူတကိးသ့ၣ်ဘၣ်ကွၢ်ထွဲနီၤ ဘၣ်ကွၢ်ထွဲလီၤ. Maintenance ဒ်သိးပတဲန့ၣ်နီၤ တၢ်သ့ၣ်တဖၣ်န့ၣ် တမ့ၢ်ဒ်သိးနပှ့ၤစဲးဘ့ နပှ့ၤမီတီတမ့ၢ်ဘၣ်. နဟးဖးလ့လ့န့ၣ် လီၤဒီးဖျီၣ်ဘၢလီၤ အဝဲဒၣ်တၢ်ကံးညာ်တသ့ဘၣ်. Maintenance တၢ်ကွၢ်ထွဲတၢ်ကဟုကယာ်န့ၣ် မ့ၢ်တၢ်လၢအရ့ဒိၣ်မး. ဒ်သိးပတဲန့ၣ် တယူၤထီၣ်ဘၣ် တကၠီၣ်လီၤဘၣ် တလဲၤဒုးဘၣ်တၢ်နးတလိၣ်ဘၣ်န့ၣ် အနံၣ် 30 တီၢ်ပူၤန့ၣ် တဲဝဲဒၣ် Denmark က့ၤကွၢ်ကဒါဝဲဒၣ်အကျိၣ်အစ့လဲၤထဲဒၣ်လၢ maintenance လီၤမ့ၢ်နီၤ ထဲဒၣ်လၢတၢ်ကွၢ်ထွဲဝဲဒၣ်ကဘီယူၤ 27 ဘ့ၣ်လၢ F-35A ခါအံၤန့ၣ် လၢဝဲဒၣ်လၢအဝဲသ့ၣ်စ့ kroner မ့ၢ်နီၤ kroner အကကွဲၢ် 71200 plus မ့ၢ်နီၤ တစှၤန့ၣ်တဲဝဲဒၣ် အဝဲသ့ၣ်စ့ kroner 71200 ဘၣ်န့ၣ်လီၤ. လၢအနံၣ် 30 တီၢ်ပူၤနီၤ ဒီးပမ့ၢ်ကနၣ်နၢ်က့ဒီးမ့ၢ် Euro ထံကီၢ်ဒီး ကမ့ၢ်သးကဲဒိၣ်ကဲထီၣ်ဒီးမ့ၢ်အနးတၢ်လီၤ. မ့ၢ်မၤဘၣ်ဖုးတၢ်ဒုးဒ်သိး Russia 45 နံၣ်ဘျီဒုး ဟူးန့ၢ်လၢၤဘျီလီၤပှၤဒိၣ်အံၤ တၢ်တမၤတၢ်ဒုးနီၣ်လဲၤနီၣ်လိၣ်အိၣ်လီၤကွၢ်ထွဲလီၤယူၤလီၤမး တလဲၤခးတလဲၤယူၤတၢ်နီၣ်လိၣ်ဒံးဒီး သနာ်က့ဒီး ဒ်သိးပနၢ်ဟူဒ်သိးလၢပသ့ၣ်ညါဝဲဒၣ်အသိးန့ၣ် Denmark န့ၣ် တမ့ၢ်ထံကီၢ်လၢကလီၤကလးစ့ၢ်ကီးဘၣ်နီၤ ထံကီၢ်လၢကဲဒိၣ်ကဲထီန့ၣ် Denmark မံၤပာ်က့လၢပှၤကျါမ့ၢ်နီၤ ဒီး Euro ထံကီၢ်သ့ၣ်တဖၣ်န့ၣ် အါတက့ၢ်ပသ့ၣ်ညါလၢကဲထံကီၢ်လၢကဲဒိၣ်ကဲထီလီၤ. သနာ်က့ဒီးစ့သ့ၣ်တဖၣ်လၢကဘၣ်သူဝဲဒၣ်လၢ ကဘီယူၤ maintenance တၢ်ကွၢ်ထွဲဒၣ်ကဘီယူၤ F-35A 27 ဘ့ၣ်လၢစ့ထဲန့ၣ် အတၢ်တၢ်လီၤသးလၢၤဘၣ် တဲဝဲဒၣ် လၢဘိၣ်လၢစ့အါဒိၣ်မး လၢဘိၣ်လၢစ့အါဒိၣ်မး ဘၣ်မနုၤအဃိလဲၣ် ခဲခဲတဲဝဲဒၣ်လၢ change ဝဲဒၣ်လၢကပှ့ၤအါထီၣ်ဒီးဝဲဒၣ်အသီ 16 ဘ့ၣ် အကပှ့ၤအါထီၣ်ဒီးဝဲတသီ 16 ဘ့ၣ် အစှၤကတၢၢ်န့ၣ် အကဘီယူၤကဘၣ်အိၣ်ဝဲဒၣ် အဘ့ၣ် 30 40 မ့ၢ်နီၤ 30 40 အစှၤကတၢၢ်လၢတၢ်ဒီသဒၢဝဲဒၣ်အကီၢ်အဂီၢ်န့ၣ်လီၤ. ဒီးထံကီၢ်သ့ၣ်တဖၣ်အံၤန့ၣ် နာ်ဝဲဒၣ်လၢထဲဒၣ်လၢအမဲရကၤကဘီယူၤ F-35 န့ၣ်လီၤ. မ့ၢ်ဝဲဒၣ်တၢ်ဒီသဒၢအဂ့ၤကတၢၢ်လၢအဝဲသ့ၣ်အဂီၢ်လၢ ကလံၤကျါတခီပၤမ့ၢ်နီၤ. ဒီးကပှ့ၤအါထီၣ်ဝဲဒၣ် 16 ဘ့ၣ်န့ၣ်နီၤ maintenance မ့ၢ်မၤကဒီးဝဲဒၣ် maintenance မ့ၢ်အိၣ်ကဒီးဝဲဒၣ် အါထီၣ်ဒီး 16 ဘ့ၣ်န့ၣ် တၢ်ကလၢၤအါထီၣ်ဒီးဝဲဒၣ်န့ၣ်လီၤ. ဒီးတဲဝဲဒၣ်ဒ်အံၤဒီး ခီပညီတမ့ၢ်ဒ်သိးလၢစ့တအိၣ်လၢကမၤတမ့ၢ်ဘၣ် ဘၣ်မနုၤလဲၣ် စ့လၢကဘၣ်သူဝဲဒၣ်လၢအဂၤအဂၤန့ၣ် အိၣ်ဒီဒူၣ်ဒံး လၢကဘၣ်သူဒံးအဃိသတးန့ၣ်ဒီး ထဲန့ၣ် maintenance တခါအံၤဒုးတကဲထီၣ်ဘၣ်. ဒီးတဲဝဲဒၣ်အဃိသတးန့ၣ် တဲဝဲဒၣ်စ့လၢဘၣ်ကွၢ်ထွဲဒၣ်ထဲကဘီယူၤ 27 ဘ့ၣ်အံၤန့ၣ် ခီပညီ အဝဲသ့ၣ်ဘၣ်ထုးလီၤစှၤက့ၤဝဲဒၣ်ဝဲၤကျိၤဝဲၤဒ့အကျိၣ်အစ့လၢအဂၤလၢ ကဘၣ်ဟဲက့ၤသူဝဲဒၣ်လၢတၢ်ကွၢ်ထွဲဝဲဒၣ်ကဘီယူၤ F-35 တခါအံၤန့ၣ်လီၤ. ဒ်သိးပတဲန့ၣ်မ့ၢ်နီၤ, ဒီးတဲဝဲဒၣ်လၢခီပညီ အဝဲသ့ၣ်နာ်က့န့ၣ် လိၣ်ဘၣ်အါထီၣ်ဝဲဒၣ်တၢ်ဒီသဒၢန့ၣ် တမ့ၢ်ထဲလၢကဘီယူၤတခါဘၣ်, အကလိၣ်ဘၣ်အါထီၣ်စ့ၢ်ကီးဝဲဒၣ်သုးထံ, ကဘီသုးထံသ့ၣ်တဖၣ်န့ၣ်စ့ၢ်ကီးလီၤ. ဘၣ်မနုၤဃိလဲၣ် လၢပီၣ်လဲၣ် RT လၢတခီပၤန့ၣ် တနံၣ်တနံၣ်န့ၣ် တၢ်ခိၣ်ဆါထီၣ်ဆါထီၣ်လီၤ ကစၢၢ်ကလိသ့ၣ် ဒံကဲသ့ၣ် ပှံၢ်လီၤပှံၢ်လီၤဘျီန့ၣ် ကဲထံသ့ၣ်တဖၣ်တလၢ်ထီၣ်သးအါ, ဒ်သိးပတဲန့ၣ်မ့ၢ်နီၤ, ဒ်သိးကီၢ်ခိၣ် Donald Trump တဲဝဲဒၣ်အသိးန့ၣ် အဝဲတရူးဟဲကွၢ်ကၠူၣ် Russia ဟဲကွၢ်ကၠူၣ် အဃိသတးဒီး အဝဲမ့ၢ်တၢ်ဒီသဒၢလီၤဘူးလီၤဘူးထီၣ်ဝဲဒၣ်လၢအသုဂီၢ်တခီပၤလၢ ထံတကပၤစ့ၢ်ကီးအဃိန့ၣ် လိၣ်ဘၣ်ဝဲဒၣ်စ့သ့ၣ်တဖၣ်န့ၣ်လၢ တၢ်ကဘၣ်မၤအါထီၣ်ဝဲဒၣ်လၢသုးထံန့ၣ် မၤဝဲဒၣ်တန့ၢ်ဘၣ်ဒီးစ့သ့ၣ်တဖၣ်န့ၣ် ဘၣ်လဲၤကွၢ်ထွဲဝ့ၤဝီၤဝဲဒၣ်ဒီးအကဘီယူၤ 27 ဘ့ၣ်န့ၣ်လီၤ. ဒီးဒ်သိးပတဲန့ၣ်မ့ၢ်နီၤ အဒၣ်ဟီဒုးတၢ်ဒီသဒၢကလံၤတခီပၤ အဃိသတးန့ၣ် တၢ်ဒီသဒၢလၢလိၣ်ဘၣ်ဝဲဒၣ်လၢထံတခီပၤန့ၣ် မၤဝဲဒၣ်တအိၣ်ထီၣ်လၢၤဘၣ်န့ၣ်လီၤ. အန့ၣ်တခါဒ်သိးပတဲမ့ၢ်နီၤ န့ၢ်ဘၣ်ကဘီယူၤဒီးဂ့ၤတမျိုးက့, ဒီးန့ၢ်ဘၣ်ဝံၤဒီးကဲထီၣ်တၢ်ကီတၢ်ခဲတမျိုးက့, ဒီးကလိၣ်ဘၣ်တၢ်လၢအဂၤဒီးဘၣ်လဲၤဆူန့ၣ်ဖှိၣ်က့ဖဲန့ၣ် တမၤဒ်န့ၣ်တသ့ဘၣ်. အဃိန့ၣ် ဒ်သိးပတဲန့ၣ် ထံကီၢ်တနီၤနီၤန့ၣ် ထံကီၢ်တနီၤနီၤန့ၣ် အဝဲ အတ စိတ်ဝင်စားဝဲဒၣ်လၢအကပှ့ၤဝဲဒၣ်အမဲရကၤကဘီယူၤဘၣ်. ဘၣ်မနုၤအဃိလဲၣ် ဒ်သိးပတဲန့ၣ် တၢ်ကီတၢ်ခဲဘၣ်အဝဲသ့ၣ်လၢ တၢ်ကွၢ်ထွဲ တၢ်ကဟုကယာ် ကွၢ်ထွဲလံန့ၣ် အမဲရကၤသုးကဘၣ်ဟဲကွၢ်ထွဲန့ၢ်နၤလီၤ. နကစၢ်တၢ်နာ်က့န့ၣ် ဘၣ်ဃးလၢ maintenance န့ၣ် ထဲ နကစၢ်တသ့ဘၣ်နီၤ မ့ၢ်လၢတၢ်ပာ်ပှ့ၤဝဲဒၣ်အမဲရကၤတၢ်စုတၢ်ဝဲၤအဃၢၤဒ်သိးကဘီယူၤသ့ၣ်တဖၣ်န့ၣ် တၢ်အၢၣ်လီၤအိၣ်ဝဲဒၣ်မျိုးမျိုးလၢနကဘၣ်မၤထွဲန့ၣ် ယူၤထီၣ်ကၠီၣ်လီၤန့ၣ် လဲၤနံၣ်တုၤဖဲလဲၣ် နခးတၢ်နံၣ်တုၤဖဲလဲၣ်န့ၣ် အိၣ်ဝဲဒၣ်တၢ်သိၣ်တၢ်သီဖီလာ်ခဲလၢာ်ခဲဆ့လီၤ. ဒ်သိးလၢအဝဲ ကဘီယူၤဒ်သိးလၢ Brazil အတၢ်မ့ၢ်ဂ့ၤ ဒ်သိးပတဲဝဲဒၣ် Sweden ကဘီယူၤ Rafale မ့ၢ်ဘၣ် Gripen မ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ်အီၤဒ်န့ၣ် အတကီတခဲလၢ သ့ၣ်တဖၣ်ဘၣ်မ့ၢ်နီၤ. သနာ်က့ဒီး နမ့ၢ်လဲၤထိၣ်တြီၤဝဲဒၣ်အခံအစီဒီး F-35 န့ၣ် တဘၣ်ယံၤဘၣ်. သနာ်က့ နမ့ၢ်ဆိကမိၣ်ဝဲဒၣ်လၢနထံနကီၢ်န့ၣ် နလိၣ်ဘၣ်ဝဲဒၣ်အပတီၢ်လၢ F-35 လီၤန့ၣ် နဘၣ်ပှ့ၤ F-35 လီၤ. နကွၢ်ထွဲမ့ၢ်န့ၢ်န့ၣ် နပှ့ၤလီၤ. နကွၢ်ထွဲမ့ၢ်တန့ၢ်ဘၣ်ဒုးတလိၣ်နပှ့ၤဘၣ်နီၤ. ဟဲကနပာ်ပာ်ပာ်လီၤဒုးအဝဲအိၣ် ကဲန့ၣ်ဒုးတကဲထီၣ်ဘၣ်မ့ၢ်နီၤ. အဃိန့ၣ်န့ၣ် တဘီၣ်ယံၤဘၣ် နမ့ၢ်ဆိကမိၣ်က့ၤသမူဂီၤသ့ၣ် တၢ်ပၢဘၣ်ကဘီယူၤလၢသးခု နာ်က့တၢ်ကွၢ်ထွဲအဂီၢ်နာ်က့န့ၣ် တဘီၣ်စ့ၢ်ကီးဘၣ်န့ၣ်လီၤ. အန့ၣ်တခါနီၤ သမူသကိးနီၤ ဒီး ပကတဲနီၢ်သးဖဲ ဒီးယတဲတဲဒၣ်ဒီး ယတၢ်ဂီၤမူအခါ အဝဲတရံးလၢၤလၢ သနာ်က့ယကတဲဝဲဒၣ်ဖဲတစဲးဖိနီၤ သမူသကိးသ့ၣ်နီၤ တၢ်ကစီၣ်တခါဒီး ယ miss ဝဲဒၣ်လၢမဟါလံ ယကတဲဝဲတစဲးဖိနီၤ ဖဲလါ မုၢ်ယဲၢ်နံၤနီၤ မုၢ်ယဲၢ်နံၤ မဟါကတနံၤသၢ လါယူၤ 12 သီအနံၤ ဖဲကီၢ်မုၢ်နုာ်အံၤလၢခီဖးအံၤန့ၣ် ကီၢ်အမဲရကၤန့ၣ်နီၤ ခီပညီသထ့ပၤပၤ သထ့သကွဲးဒိၣ်ကဲဒိၣ်ဒိၣ်ကတၢၢ်လၢဟီၣ်ခိၣ်ချၢခဲလၢ Elon Musk န့ၣ် အိးထီၣ်ဝဲဒၣ်အ market လၢပကိးဝဲဒၣ် IPO အဝဲဆါဝဲဒၣ် trade မ့ၢ်နီၤ ဒီးအအိးထီၣ်ဝဲဒၣ် SpaceX IPO အဆိကတၢၢ်တဘျီလၢ Nasdaq နီၤ ဒီးပှၤကရီပှ့ၤဘၣ်မနုၤဃိလၢအဝဲ အ business အတၢ်မၤန့ၣ်နီၤ အဝဲ အလဲၤထီၣ်လဲၤထီၣ်ချ့မးဒီး ပှၤသထ့သကွဲးသ့ၣ်တဖၣ်န့ၣ် နာ်အီၤအဃိဒီး ပှၤလဲၤ invest ကိးက့ဝဲဒၣ် က့ပှၤသးဆူၣ်ပှၤသးနၢၤမ့ၢ်နီၤ အတမ့ၢ်ဝဲဒၣ် business လၢအ fail ဘၣ် အဝဲတနံၣ်ဒီးတနံၣ်န့ၣ် အလဲၤထီၣ်လဲၤထီၣ်ချ့မး အ business သ့ၣ်တဖၣ်န့ၣ် ဘၣ်တၢ်နာ်န့ၢ်အီၤသ့ဒီး ဒိၣ်ကတၢၢ်လၢ SpaceX မ့ၢ်အိးထီၣ်ဝဲဒၣ်မဟါကအု IPO န့ၣ်နီၤ တဲဝဲဒၣ် တၢ်မၤဝဲဒၣ်လၢအ trillion တနံၤဃီဖဲန့ၣ် အဝဲဒၣ် Elon Musk ကဲထီၣ်ဝဲဒၣ် trillionaire န့ၣ်လီၤ. ဒီးယမ့ၢ်တဲဘၣ်ဃး millionaire trillionaire တရၢအံၤ နီၣ်ဂံၢ်နီၣ်ဒွးရၢ ယဒွးဒီးက့ၤ ယဒွးမးတဘၣ်ဘၣ်နီၤ ယမၤတၢ်ဒွးတဘၣ်ဘၣ်မ့ၢ် ဒီးကဲဖဲဖဲအံၤန့ၣ် တဲဝဲဒၣ်ကဲအံၤနီၤ သုမ့ၢ်ကွၢ်ဝဲဒၣ်ဖဲဖဲအံၤ ဟီၣ်ခိၣ်ချၢခဲခဲအံၤန့ၣ် ပှၤလၢအကဲထီၣ်ဝဲဒၣ် trillion အဆိကတၢၢ်နီၤ ဟီၣ်ခိၣ်ချၢနီၤ တမ့ၢ်ထဲအမဲရကၤဘၣ် အဆိကတၢၢ်န့ၣ် မ့ၢ်ဝဲဒၣ် Elon Musk န့ၣ်လီၤ. Elon Musk န့ၣ်ဒုး အ company တအိၣ်ထဲ SpaceX ဘၣ်နီၤ အတၢ်ဒုးအိၣ်ဒီဒူၣ်ဒီထၢညါတ့ကါတ့မနုၤတ့မတၤမ့ၢ်နီၤ satellite မ့ၢ် Starlink အတၢ်အိၣ်ဒီဒူၣ်ဒီထၢလီၤ. ဒီးလၢအဖိတံၤဖိတဲလၢအဂၤန့ၣ် အိၣ်ဒီဒူၣ်ဒံး ပှၤသထ့အကထိ 440 လၢ ပၣ်ဃုာ်ပၣ်ဂီၢ်ဝဲဒၣ်လၢ အဝဲ IPO နီၤ အပှၤလဲၤလဲၤလီၤ ပှၤလၢအမၤသကိးတၢ်ဒီးသ့ၣ်တဖၣ်န့ၣ် သ့ၣ်ညါဝဲဒၣ် Elon Musk အတၢ်အ success မ့ၢ်နီၤ အတၢ်မၤနၢၤသ့ၣ်တဖၣ်န့ၣ်အဃိဒီး အဝဲသ့ၣ်နာ်ဝဲဒၣ် Elon Musk company န့ၣ် အဝဲသ့ၣ်ကိးယ့လီၤက့ဒီးကဲဒိၣ်ထီၣ်တကိး သနာ်က့ဒီးအခိၣ်ဒိၣ်ကတၢၢ် CEO တဂၤဒီးကဲဒိၣ်ကတၢၢ်လီၤမ့ၢ်နီၤ ဒီး CEO အခိၣ်ဒိၣ်ကတၢၢ်တဂၤအံၤန့ၣ် မ့ၢ်တဲလၢ trillion trillion ဒုးနီၣ်ဂံၢ်တခါအံၤမ့ၢ်နီၤ နက့မ့ၢ်အိၣ်ဝဲဒၣ်လၢအပီၢ်တဖၣ်အပီၢ်န့ၣ်ဒီး နကိးဝဲဒၣ်လၢ hundred မ့ၢ်နီၤ ဘၣ်ဆၣ်န့ၣ် ပစးထီၣ်ဒွးလၢ millionaire ပှၤလၢအက့စးထီၣ်ဝဲဒၣ်လၢတကကွဲၢ်ဆူအဖီခိၣ်န့ၣ် ပှၤဒွးလံ တကကွဲၢ် အဝဲဒၣ်အကကွဲၢ် 10 အကွဲၢ် 20 whatever န့ၣ် အကွဲၢ်သ့ၣ်တဖၣ်န့ၣ်ဒီး အကကွဲၢ်လၢအကယၤန့ၣ် ပှၤကိးဝဲဒၣ်လၢ millionaire နီၤ နက့မ့ၢ်စးထီၣ်အိၣ်တကကွဲၢ်ဆူအဖီခိၣ်ဒီး အါထီၣ်အါထီၣ်ဝဲဒၣ် အကကွဲၢ်လၢဆံ အကကွဲၢ်လၢကယၤန့ၣ် ပှၤကိးနၤလၢ millionaire နီၤ ဝဲန zero ဃုဖျၢၣ်ဆူဖီခိၣ် ဒီးနက့မ့ၢ်အိၣ်ဒၣ်လၢအကကွဲၢ်ဆူအကယၤလံနီၤ လီၢ်ကွဲၢ် ကဲ အကကွဲၢ်ဆူအကလၤလံ အကကွဲၢ်ဆူအကယၤတဖၣ်အကယၤလံန့ၣ် ပှၤကိးနၤလၢ billionaire အကကွၢ်ဆူအကယၤတဖၣ်ကယၤန့ၣ် ပကိးနၤလၢ billionaire လၢအပူၤကွံာ်န့ၣ် Elon Musk ကဲဝဲဒၣ် billionaire ဒီးနစ့မ့ၢ်အိၣ်ဝဲဒၣ်လၢ dollar အကကွဲၢ်ဆူအကထိ အကကွဲၢ်ဆူအကလးလံ အကထိမ့ၢ်တကးလၢၤဘၣ်နီၤ အကထိဆူအကလးန့ၣ် ပကိးနၤလၢ trillionaire န့ၣ်လီၤ. Trillionaire ဘျီဒုး ဖးယံၤနီၤ နကကွၢ်လၢနီၣ်ဂံၢ်လၢအဒါလီၤသးဖဲအံၤနီၤ ဒိၣ်ဒိၣ်ထီလၢစ့သ့ၣ်တဖၣ်န့ၣ် ဒိးမးတဘၣ်လၢၤဘၣ် ဒီးပနၢ်ဟူဝဲဒၣ်လၢဟီၣ်ခိၣ်ချၢဒီးပှၤကဲဒိၣ် millionaire billionaire ဘၣ်ဆၣ်သနာ်က့ trillionaire ဒုး တနၢ်ဟူဘၣ်နီတဂၤဒံးဘၣ်. အဆိကတၢၢ်ဖဲလါ June 12 သီ အနံၤန့ၣ် အဝဲစီၤဘူၣ်တဲဘၣ် Donald Trump အဝဲ Elon Musk န့ၣ် ကဲထီၣ်ဝဲဒၣ်ဟီၣ်ခိၣ်ချၢဆိကတၢၢ် trillionaire ကဲဒိၣ်ဝဲဒၣ်န့ၣ်လီၤ. ဒီးပကကွၢ်တဆူမဲာ်ညါပှဲၤနံၣ်လဲၣ် အဝဲကကဲထီၣ်ဝဲဒၣ် quintrillionaire နီၤ မ့မ့ၢ်လၢ quintrillionaire ဘျီဒုး အဝဲ အကကွဲၢ်လၢအကလီၢ်လၢအကဟဲအီၤသ့ၣ်ညါလၢဒွးတဘၣ်လၢၤဘၣ် ကွၢ်အံၤလၢနီၣ်ဂံၢ်ခါမ့ၢ်နီၤ 15 ဖျၢၣ် zero ဒံးဝဲဒၣ်ကဲန့ၣ်မ့ၢ်နီၤ အဝဲအံၤလၢ quintrillionaire လၢဆူမဲာ်ညါန့ၣ် အလၢ်လၢ်အိၣ် အလၢ်လၢ်အိၣ်လီၤ ဘၣ်မနုၤဃိလဲၣ် အဝဲ Elon Musk န့ၣ် အ success ပှၤလီၤ ဒီးဆၢကတီၢ်ခဲအံၤ technology ဆၢကတီၢ်အဝဲခိၣ်နူာ်န့ၣ် ဒိၣ်မး ခိၣ်နူာ်ဒိၣ်န့ၣ် ကမၤတၢ်ဖံးတၢ်မၤတၢ်ဒိၣ်လဲၤလဲၤလီၤ ဒီးအမၤဝဲဒၣ်န့ၣ် အခီၣ်ထံးလၢအစးထီၣ်သးဒီးအ fail ဘၣ်ဆၣ်ဒီးလီၢ်ခံန့ၣ် အတၢ်အိၣ်ထဲအအောင်မြင်လီၤ ဒီးအောင်မြင်ဒ်လဲၣ်န့ၣ် ပကက့ၤကွၢ်ဒၣ်ဖဲအံၤနီၤ တနံၣ်ဒီးတနံၣ်ဒၣ်ဝဲစုာ်စုာ်န့ၣ်နီၤ ချ့မးနီၤ ပှၤကညီကဲဒိၣ်ထီၣ်တချ့တဘၢဘၢဘၣ် နမ့ၢ် တၢ်အဝဲစံးဘှါယဲဒၣ် ဘၣ်ဃးလၢ globe မ့ၢ်နီၤ ဘၣ်ဃးလၢဟီၣ်ခိၣ်ချၢဒီတဖျၢၣ် မ့ၢ်တကးဘၣ် လဲၤဆူလၢဟီၣ်ခိၣ်ချၢအချၢဒံးမ့ၢ် အဝဲစံးဘှါယဲဒၣ် ဟီၣ်ခိၣ်တဘ့ၣ်အချၢအပူၤဘၣ်နီၤ အိၣ်လၢဟီၣ်ခိၣ်တဘ့ၣ်အချၢ လူလၢထီၣ်လၢ universe လၢမ့ၢ်ပျဲထီၣ် space ပျဲထီၣ် satellite အမနုၤအမတၤသ့ၣ်တဖၣ်န့ၣ်မ့ၢ်နီၤ ဒီးခဲခဲအံၤန့ၣ် 2012 န့ၣ် မ့ၢ်က့ၤကွၢ် 2012 န့ၣ် အစ့အိၣ်ဒၣ်ထဲခံကဘီလီၤနီၤ အဝဲစးထီၣ်သးသီသီန့ၣ် ဒီး 16 ဖဲထဲအံၤဒီး ထီၣ်ချ့တၢ်ကွၢ် 18 20 သုကွၢ်ဝဲဒၣ်ဖဲမ့ၢ်နီၤ ထီၣ်ထီၣ်ထီၣ် 21 န့ၣ် ထီၣ်ကဲထီၣ်ဝဲဒၣ်ထဲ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 မ့ၢ်နီၤ ဒီး 2025 ဖဲ မဟိကအု အဝဲမၤပံာ်ပူၤသးဒီး အဝဲအမဲရကၤထံရူၢ်ကီၢ်သဲးန့ၣ် မၤသးအတၢ်ကဘဲးတစဲးဖိ ဒီးအဝဲမၤထူၣ်ဖျဲးဝဲအသးဒီး တမၤပံာ်ပူၤသးဒီးအမဲရကၤထံရူၢ်ကီၢ်သဲးဘၣ်လီၢ်ခံန့ၣ် အဝဲက့ၤစ့ၣ်ဝံၤစ့ၢ်ကီးလၢ အနီၢ်ကစၢ်တၢ်ဖံးတၢ်မၤဝံၤလီၢ်ခံန့ၣ်နီၤ 2026 ထီၣ်ဖဲလါ June 12 သီအနံၤန့ၣ် အဝဲကဲထီၣ်ဝဲဒၣ် trillionaire နီၤ အစ့န့ၣ် ကဲန့ၢ်ဝဲဒၣ် ပၢဘၣ်ဝဲဒၣ်အကဘီလၢ အကဘီလၢ အကကွဲၢ်လၢအကထိ အကကွဲၢ်လၢအကထိ အကဘီလၢအကထိဘၣ် သ့ၣ်တဖၣ်န့ၣ်မ့ၢ်နီၤ ကဲထီၣ်ဝဲဒၣ် trillionaire န့ၣ်လီၤ. ဟီၣ်ခိၣ်ချၢအိၣ်ထဲတဂၤဒံးလီၤ တမူတကိးသ့ၣ်နီၤ ဒီးဒ်သိးပတဲန့ၣ် ပှၤကဲဒိၣ်လၢအမ့ၢ်ဝဲဒၣ် Mark Zuckerberg မ့ၢ်ဂ့ၤနီၤ Facebook အကစၢ်မ့ၢ်ဂ့ၤ Amazon အကစၢ်မ့ၢ်ဂ့ၤ Microsoft အကစၢ်မ့ၢ် Google အကစၢ်သ့ၣ်တဖၣ်န့ၣ်ဒုး ထီၣ်ဒုးထီၣ်နာ်က့ ပှၤတထီၣ်ချ့တဘၢဘၢညါဘၣ် အဝဲဒ်န့ၣ် ထီၣ်ဝဲဒၣ်ချ့မးမ့ၢ်နီၤ ကဲကဲဒိၣ်ဒုးကဲဒိၣ်လံနီၤ ပှၤအါဂၤဒုးသးခုစၢၤ ပှၤကဲဒိၣ်ကဒီးပသးခုစၢၤပှၤညီလီၤနီၤ အဝဲ အတၢ်ဟဲနုာ်တခါအံၤန့ၣ်န့ၣ် နမ့ၢ်ဘၣ်မၤဝဲဒၣ်လၢ မ့မ့ၢ်ပှၤမုၢ်ဆ့ၣ်မုၢ်ဂီၤ ပှၤဒွးဝဲဒၣ်လၢ average ပှၤလၢတၢ်ဟဲနုာ်တနံၣ်မ့ၢ်အိၣ်ဝဲဒၣ်တကလီၢ်ဘျဲၣ်တရၢန့ၣ်နီၤ ကဘၣ်မၤတၢ်အနံၣ်လၢ အကကွဲၢ် 10 ဘျဲၣ်မး အနံၣ်လၢအကကွဲၢ် 10 ဘျဲၣ်မး ကဲနနၤယၤပှၤပစံးတၢ်မ့ၢ်နီၤ တနံၣ်ပတၢ်ဟဲနုာ်မ့ၢ်အိၣ်ဝဲဒၣ်လၢ dollar တကလီၢ်ဘျဲၣ်ဒီး ပကဘၣ်မၤတၢ်လၢပသးသမူအံၤန့ၣ် အကကွဲၢ်အနံၣ်အကကွဲၢ်လၢအဆံ ဒီးအနံၣ်ကွဲၢ်လၢဆံတအိၣ်မူလၢၤဘၣ် အဃိန့ၣ် စ့သ့ၣ်တဖၣ်န့ၣ် ဒီဒိၣ်ထီၣ်ထဲလီၤနီၤ ဒီးသးခုစၢၤဒီးလၢအဝဲအ success မ့ၢ်နီၤ လၢအစက့ အတၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့အဃိန့ၣ်ဒီး မၤဝဲဒၣ်ဒီးအောင်မြင်ဒီး မ့ၢ်တၢ်လၢအဂ့ၤလီၤ တကမၣ်ဘၣ် သနာ်က့ဒီးဖဲပကက့ၤကွၢ်ဝဲဒၣ်တစဲးဖိနီၤ ဒီးတၢ်ခဲလၢာ်န့ၣ်အိၣ်ဒီးအလဲၤက့ၤလီၤ စ့သ့ၣ်တဖၣ်အံၤ နမ့ၢ်ဆိကမိၣ်နတၢ်အိၣ်မူပူၤ စ့သ့ၣ်တဖၣ်အံၤ တဘၢဘၢယဲ နကလိၣ်ဘၣ် နတလိၣ်ဘၣ်လၢၤဘၣ် စ့သ့ၣ်တဖၣ်န့ၣ် အါတလၢလံ နအီၣ်နအီၣ်တလၢလၢၤဘၣ်နီၤ နသးလဲၤဖှံလီၤ တဖှံလီၤတလၢၤဘၣ် ကဲနသူၣ်မ့ၢ်သးမ့ၢ်အိၣ်လၢနသးကညီၤပှၤဖှီၣ်ဖိယာ်ဖိဒီး နမၤစၢၤနအီၣ်ဟိထီၣ်ကျဲတခါခါမ့ၢ်နီၤ သနာ်က့န့ၣ် သမူသကိးသ့ၣ်နီၤ Elon Musk န့ၣ် ဖဲလၢအဝဲ ကီၢ်ခိၣ် Donald Trump ထီၣ်ပၢတၢ်တနံၣ်ညါအံၤန့ၣ် သုသ့ၣ်နီၣ်လီၤနီၤ အဝဲလဲၤထီၣ်မၤသကိးတၢ်လၢဟံၣ်ဝါပူၤစ့ၢ်ကီး ဒီးကီၢ်ခိၣ် Donald Trump ဃုထၢထီၣ်အီၤ လၢဝဲၤကျိၤဝဲၤဒ့တဘိလၢပကိးဝဲဒၣ်လၢ DOGE သုသ့ၣ်နီၣ်လီၤဒံးဧါ DOGE အခီၣ်ထံးခါန့ၣ်နီၤ ထီၣ်တဘျီဃီန့ၣ် Elon Musk တဲဝဲဒၣ်ကဲ ပကစံးဘၣ်က့ၤဝဲဒၣ် အဝဲအီၤဒုးကဲဝဲဒၣ် ဖုထြၢၣ် ပှၤဟ့ၣ်ကူၣ်မ့ၢ်နီၤ ဒီးဖုထြၢၣ်န့ၣ် တဘၣ်လိာ်သးဒီးပဒိၣ်လၢအပူၤကွံာ်တဖုဘၣ်အဃိသတးန့ၣ်နီၤ ကဲ အီတူအီကလီ corruption အီကဘျံးအီကဘျၣ် ဝဲၤကျိၤဝဲၤဒ့အါတလၢ တီၣ်ထီၣ်က့ဃ့လဲၤလိၤမၤစၢၤလဲၤလိၤ အီၣ်လဲၤလိၤမၤစၢၤလဲၤလိၤအဃိန့ၣ်တကဲဘၣ် ဒီးအဝဲဘၣ်စံးဘၣ်ဝဲဒၣ်ပဒိၣ်က့န့ၣ် မၤလီၤစှၤဝဲဒၣ်ပှၤမၤတၢ်ဖိ အိၣ် email သ့ၣ်တဖၣ်န့ၣ် ဟဲလၢပှၤတနီၣ်သိၣ်နီၣ်သး ဒီးအဝဲပှၤ fire အိၣ် ပှၤ lay off အိၣ်နီၤ ပဒိၣ်ပှၤမၤတၢ်ဖိဝဲၤကျိၤဝဲၤဒ့လၢအဒ့တြၢ်သ့ၣ်တဖၣ်နာ်က့န့ၣ် လီၤစှၤထီၣ်ဝဲဒၣ် ဒီဒိၣ်ထၢလီၤ သုမ့ၢ်သ့ၣ်နီၣ်တၢ်န့ၣ် ပတတဲအမ့ၢ်တဲန့ၣ် အကဆူးကတ့ၢ်အိၣ်ဒီဒိၣ်ထၢ ဒီးတၢ်လၢပဘၣ်နၢ်ပၢၢ်န့ၣ်ကဲ အဒိၣ်ကတၢၢ်န့ၣ် cut ဝဲဒၣ် USAID နီၤ cut ဝဲဒၣ် USAID ပတဲဝဲဒၣ် USAID USAID မ့ၢ်နီၤ လၢအဝဲမၤစၢၤဝဲဒၣ် ဟီၣ်ခိၣ်ချၢဒီတဖျၢၣ် တၢ်ကရၢကရိလၢလိၣ်ဘၣ်တၢ်အီၣ်လိၣ်ဘၣ်မနုၤမတၤမနုၤ လၢဟီၣ်ခိၣ်ချၢဒီတဖျၢၣ်လၢ Africa လၢ Asia မနုၤမတၤဒီဒိၣ်ထၢန့ၣ်ဒီး နသ့ၣ်ညါလီၤ အဘူးကတၢၢ်လၢပှၤပဝဲဒၣ်ပှၤကညီဖိန့ၣ် ပဒဲကဝီၤပူၤစ့ၢ်ကီးန့ၣ် ဘျးစ့ၢ်ကီးဝဲဒၣ်ဒီးဘၣ်ဒိဝဲဒၣ်ကယီကယီ စးထီၣ်ဘၣ်ဒိဝဲဒၣ်ကယီကယီ ဒီးတဲဝဲဒၣ်ဒ်အံၤနီၤ လၢအဝဲ cut ဝဲဒၣ် USAID cut ဝဲဒၣ်တၢ်မၤစၢၤ ခီပညီ အတၢ်ပညိၣ်န့ၣ် အဲၣ်ဒိးမၤလီၤစှၤဝဲဒၣ်အမဲရကၤ ပဒိၣ်ပပှၢ်စ့သ့ၣ်တဖၣ်န့ၣ် လၢသုတဟးသူဝဲဒၣ်လၢတၢ်ချၢတဂ့ၤတခါ ဒီးကမၤလီၤစှၤဝဲဒၣ်လၢ အကီၢ်ပူၤ မၤလီၤစှၤဝဲဒၣ်ဝဲၤကျိၤဝဲၤဒ့ ပဒိၣ်အမၤတၢ်မ့ၢ် တၢ်အိၣ်ဆူၣ်ဝဲၤကျိၤအမ့ၢ်မနုၤအမတၤ ဒ်သိးပတဲတမ့ၢ်နီၤ တၢ်မၤစၢၤတၢ်ကူၣ်ဘၣ်ကူၣ်သ့န့ၣ် ခၢးခၢးဝဲဒၣ်လၢကၠီအဃိသတးဒီး တကၠီဘၣ်သတးခၢးလီၤစှၤဝဲဒၣ်မ့ၢ်နီၤ အဃိဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် ပိာ်ထွဲထီၣ်အခံ အဝဲန့ၣ်လၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် တလိၣ်ဘၣ်လၢၤဘၣ် ဒီးလၢတၢ်အချၢ ထံကီၢ်ဂၤလၢအ use မၤစၢၤသ့ၣ်တဖၣ်န့ၣ် တန့ၢ်ဘၣ်ဝဲဒၣ်လၢၤဘၣ် ကဲပှၤတနီၤဒီးချုးသူၣ်ချုးသးဝဲဒၣ်လီၤ ပဒိၣ်ရဲသူက့တဘၣ်ဘၣ် အီၣ်က့ အီၣ်ကျိအီၣ်တီၢ်လီၤ အဃိန့ၣ် အီၣ်တူၢ်အီၣ်ကလီအီၣ်တူၢ်လီၤသ့ၣ်ညါဘၣ်ဒီး တုၤလၢ Elon Musk ကဲထီၣ်ဝဲဒၣ် millionaire ကဲဒီး သးခုဝဲဒၣ် သးခုစၢၤဝဲဒၣ် Elon Musk ဒိၣ်မး အဃိန့ၣ်လၢ millionaire လၢကဲထီၣ်ဝဲဒၣ် trillionaire က့အိၣ်ဝဲဒၣ်ဒီဒူၣ်ဒီထၢတဘျီအခါ အမၤတံၢ်ဝဲဒၣ်တၢ်လၢအဘၣ်ဒိဘၣ်ထံးဝဲဒၣ် ပှၤဖှီၣ်ပှၤလၢအလိၣ်ဘၣ်တၢ်မၤစၢၤအသးသမူသ့ၣ်တဖၣ်လၢအကလးလၢအကထိလၢအကလီၢ်သ့ၣ်တဖၣ်န့ၣ်န့ၣ်နီၤ ဘၣ်ဒိဘၣ်ထံးဝဲဒၣ်လၢအဝဲအတၢ်မၤအဃိ idea လၢစးထီၣ်သးလၢအဲၣ်ဒိးစံးဝဲဒၣ်ပဒိၣ်က့ စံးဝဲဒၣ်ပဒိၣ်က့ ဒီးလၢတဲဝဲဒၣ်လၢ သမံသမိးဝဲဒၣ်မၤလဲၤမၤက့ၤလၢခံဖဲလီၤ အဝဲအဟးထီၣ်ကမုာ်လၢ Doge ဘၣ်န့ၣ်လီၤဒီး ခဲကဲအ Doge တဖုန့ၣ် လဲၤဖျိဖဲလဲၣ်သ့ၣ်ညါလၢၤဘၣ် တၢ်နၢ်ဟူနၢ်ပှ့ၤလၢတၢ်ကစီၣ်အါအါလၢၤဘၣ် သနာ်က့စးထီၣ်သးအခီၣ်ထံးတခါန့ၣ် ဖးကၠါညါနီၤ အဃိန့ၣ် လဲၤဘၣ်ဒိဘၣ်ထံးဝဲဒၣ်ပှၤလၢအလိၣ်ဘၣ်တၢ်မၤစၢၤ ပှၤလၢအဖှီၣ်တအီၣ်ဘၣ်တအီၣ်ဘၣ်သ့ၣ်န့ၣ်သံလီၤ အဃိဒီးတဘျီတခီၣ်ပဆိကမိၣ်ဟီၣ်ခိၣ်ချၢခါအံၤ အဝဲတ fair တဒိၣ်စ့ၢ်ကီးဘၣ် fair တ fair သ့ၣ်ညါ ဖဲလၢနက့မ့ၢ်အိၣ်န့ၣ် နတၢ်စိတၢ်ကမီၤအိၣ် နက့အိၣ်နလဲၤပီဒီးပှၤလၢအအိၣ်ဒီးတၢ်စိတၢ်ကမီၤအိၣ်ဒီးအလီၢ်အလၤန့ၣ် ပှၤဖှီၣ်အသးန့ၣ် နကမၤတၢ်မနုၤလဲၣ်န့ၣ် ပှၤလၢအဖှီၣ်ပှၤလၢအလိၣ်ဘၣ်ဒီး နဘံၣ်အီၤဒ်သိးကးခိၣ်န့ၣ် သဘှံးပြးလီၤမ့ၢ်နီၤ နမၤသ့ဝဲဒၣ်န့ၣ်လီၤ ကဲခဲက့သ့ၣ်တဖၣ်ကမၤတၢ်မနုၤလဲၣ် ကလဲၤတ့ထီၣ်ဝဲဒၣ်အတၢ်သူၣ်ထီၣ်အစဲအ့ၣ် technology အ base န့ၣ် လၢမူဖျၢၣ်ဂီၤပူၤအမနုၤ တၢ်ကူၣ်တၢ်လဲၤထီၣ်ဝဲဒၣ်ဒီဒူၣ်ထၢလီၤခဲကဲမ့ၢ်နီၤ လၢကမၤတၢ်လၢအသီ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  သနာ်က့လၢအနးတရၢနးထၢ လၢအဝဲဒၣ် Elon Musk အ idea တခါန့ၣ်အဃိ လၢဖဲဖုထြၢၣ်ထီၣ်ပၢတၢ်တၢတထၢညါအံၤ အဃိမ့ၢ်နီၤ အဃိန့ၣ် use အတၢ်ဂ့ၢ်န့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ် ဘၣ်ဒိဘၣ်ထံးဝဲဒၣ်လၢ ကီၢ်အချၢ ကီၢ်အဂၤလၢအမဲရကၤမၤစၢၤဝဲသ့ၣ်တဖၣ် ဒီးမ့ၢ်တဲယဲနီၤဒီး ကဲအမဲရကၤပဒိၣ်က့လီၤဒီး ပှၤလၢကမၤဝဲမ့ၢ်နီၤ ဘၣ်ဃးသုတၢ်မနုၤလီၤ အဘၣ်ဃးဒီးအတဘၣ်ဃးဘၣ် သနာ်က့ဒီးလၢ တၢ်လၢပတဘၣ်သးပ့ၤနီၣ်ဘၣ်န့ၣ် လီၤဆီဒၣ်တၢ်အမဲရကၤ အတၢ်မၤစၢၤဆူကီၢ်ချၢ ပတတဲလၢကီၢ်ပူၤဘၣ်နီၤ ပမ့ၢ်တဲလၢကီၢ်ပူၤန့ၣ် အအိၣ်ဒၣ်မ့ၢ် အဝဲဒၣ် federal government state government တဘၣ်လိာ်သးဘၣ် မ့ၢ်မ့ၢ်ကမၤလီၤတၢ်ဝဲသး ခဲကဲန့ၣ် ပတဲဝဲဒၣ်လၢအမဲရကၤအတၢ်မၤစၢၤဆူလဲၤဆူတၢ်အချၢ မ့ၢ်တၢ်မၤစၢၤလၢ WHO ဟူန့ၣ် တအိၣ်လၢၤဘၣ်ခဲန့ၣ် ဟီၣ်ခိၣ်ချၢတၢ်အိၣ်ဆူၣ်အိၣ်ချ့ ဟီၣ်ခိၣ်ချၢဒီဖျၢၣ်တၢ်အိၣ်ဆူၣ်အိၣ်ချ့ဝဲၤကျိၤန့ၣ်န့ၣ် အမဲရကၤခၢၣ်လံနီၤ ကီၢ်ခိၣ် Donald Trump ခၢၣ်လံ ကစံးဘၣ်က့ၤဝဲဒၣ်က့ ဆိကမိၣ်ဝဲဒၣ်ကစံးက့တခါလီၤ ဒီးအဝဲစံးက့ကစီဒီဒီး အမၤစၢၤဝဲဒၣ်န့ၣ်ပှဲၤလၢန့ၣ် အဖှီၣ်အတဖှီၣ်စ့ၢ်ကီးဘၣ် ဘၣ်မနုၤအဃိလဲၣ်နီၤ အဝဲန့ၣ်ကဲဝဲဒၣ် long term investment တခါလၢ အမဲရကၤသူဝဲဒၣ် soft power ဒ်သိးပတဲန့ၣ်မ့ၢ်နီၤ အမဲရကၤသူဝဲဒၣ် soft power လၢတၢ်မၤစၢၤဝဲဒၣ်ထံကီၢ်လၢအဖှီၣ်ထံကီၢ်လၢ အနးသ့ၣ်တဖၣ်န့ၣ်န့ၣ်ဒီး မၤစၢၤဝဲဒၣ်ဒီး ပှၤပိာ်ဝဲဒၣ်အခံ ပှၤကၠိအီၤနးအီၤ ပှၤပလံၣ်ပာ်ကဲအီၤနီၤ ပှၤဟဲမၤစံးဘၢယံၤဒီးအီၤ တၢ်သ့ၣ်တဖၣ်န့ၣ် အအိၣ်ဒီးအလဲၤလဲၤက့ၤက့ၤက့သ့ၣ်တဖၣ်န့ၣ် အဟဲတရံးအသးစဲန့ၣ်မ့ၢ်နီၤ တမ့ၢ်ဝဲဒၣ်လၢနဟ့ၣ်ဒီးလီၤမၢ် ဟ့ၣ်လီၤမၢ်တမ့ၢ်ဘၣ် ဒီးခဲခဲအံၤဒ်န့ၣ် ဒ်သိးပတဲန့ၣ် အမဲရကၤန့ၣ် lose ဝဲဒၣ်အ soft power တနီၤ လၢတၢ်ဂ့ၢ်လၢတဘျီခါအဝဲကဲဝဲဒၣ် သးကဲဝဲဒၣ်ပလံၤခိၣ်ကဲလၢၤဘၣ် ဘၣ်ဂာ်သု ဘၣ်ဒီသဒၢသု ဘၣ်မၤစၢၤသုဒီးယုၢ် မၤတပ့ၢ်လၢၤဘၣ်အဃိန့ၣ်ဒီး အဝဲဖျါသးလၢ စဲတဲဝဲဒၣ်လၢသးတအဲၣ်ဒိးကဲဝဲဒၣ် အဝဲဒၣ် world official တကဲလၢၤဘၣ်မ့ၢ်နီၤ ကဲဝဲဒၣ်ပလံၤခိၣ်တကဲလၢၤဘၣ်အဃိသတးန့ၣ်ဒီး တၢ်မၤစၢၤလၢမၤစၢၤသ့ၣ်တဖၣ်န့ၣ် ခၢၣ်လီၤစှၤက့ၤအီၤ ခၢၣ်လီၤစှၤဖးဒိၣ်ညါ သုမ့ၢ်သ့ၣ်နီၣ်က့ၤဝဲဒၣ်လၢ USAID တၢ်ဂ့ၢ် လၢအဝဲဒၣ် DOGE အတၢ်ဂ့ၢ်ဒီး WHO ဟီၣ်ခိၣ်ချၢဒီဖျၢၣ် organization နာ်က့န့ၣ် တၢ်ပတုာ်အီၤဖဲအပူၤကွံာ်တအါလါဒံးစ့ၢ်ကီးဘၣ် ဖဲလၢကီၢ်ခိၣ် Donald Trump တဲဝဲဒၣ်န့ၣ်မ့ၢ်နီၤ ဒီးသနာ်က့ဟ့ၣ်ဝဲတၢ်ဆၢကတီၢ်တနံၣ်ဘၣ် ပတုာ်ဝဲဖဲလါ January မဟါကၢန့ၣ်လီၤ အဃိလၢအဝဲတဲဆိပာ်စၢၤဃာ်ဒၣ်ဖဲလၢလါ January အထီၣ် သနာ်က့တၢ်လၢ နကပတုာ်တၢ်မၤစၢၤလၢ WHO လၢဟီၣ်ခိၣ်ချၢဒီဖျၢၣ်တၢ်အိၣ်ဆူၣ်အိၣ်ချ့ နဘၣ်ဟ့ၣ်ဝဲဒၣ်တၢ်ဆၢကတီၢ်တနံၣ် ဒီးတနံၣ်ပှဲၤထီၣ်န့ၣ် ဖု Trump ထုးဝဲဒၣ်အသးတဘျီဃီလီၤ အဝဲတဘၣ်ထွဲဘၣ်ဃး WHO လၢစ့ၢ်ကီးဘၣ်မ့ၢ်နီၤ အဃိန့ၣ်န့ၣ် အဝဲအံၤလၢ trillionaire တဂၤအံၤ idea တၢ်ဆိကမိၣ်အဃိန့ၣ် ဘၣ်ဒိဝဲဒၣ်မတၤလဲၣ် ဒီးကဲဘျုးဝဲဒၣ်မနုၤလဲၣ် ဒီးကဲဘျုးလၢမတၤတဂၤအဂီၢ်လဲၣ်န့ၣ် သုကက့ၤဆိကမိၣ်ပဲာ်ထံနီၤဖးက့ၤမ့ၢ်နီၤ ဒီးပတဲဒ်အံၤဒ်န့ၣ် တမ့ၢ်လၢပသး ပကတဲဒၣ်အ့န့ၣ် jelly ဒ်တမ့ၢ်ဘၣ် ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် ပှၤလၢအကဲဒိၣ်ဒီး စ့မ့ၢ်အါတလၢန့ၣ် နဆိကမိၣ် စ့မ့ၢ်အါတလၢန့ၣ် ပှၤကညီန့ၣ် ဆိကမိၣ်အနီၢ်ပှၤကညီလၢ အဖှီၣ်သ့ၣ်တဖၣ်န့ၣ် တၢ်အိၣ်မူတနီၣ်လၢၤဘၣ်နီၤ အမ့ၢ်တသ့ၣ်ညါလၢဆါကစၢ်ယွၤလၢၤဘၣ် တဲလၢ တဘၣ်တဲလၢအနီၣ်ဝဲဒၣ်ပှၤဖှီၣ်အရ့ ကစၢ်ယွၤမးန့ၣ် အမ့ၢ်တသ့ၣ်ညါနီၢ်ဆါဝဲလီၤ တဘျီခါမ့ၢ်သ့ၣ်ညါဝဲတကဲးန့ၣ် ယံာ်ထီၣ်ယံာ်ထီၣ်သ့ၣ်ညါဝဲလၢၤဘၣ်သ့သ့မ့ၢ်နီၤ အဃိန့ၣ် နကလဲၤစ့ၣ်ဝံၤစါဒၣ်ပှၤဖှီၣ်အိၣ်ကီၤဖိ အတစ့ၣ်ဝံၤစါဘၣ်နီၤ အဝဲအံၤလၢပတဲဘၣ်သးတကဲးန့ၣ်မ့ၢ်နီၤ အဝဲမ့ၢ်ဝဲဒၣ်ဟီၣ်ခိၣ်ချၢဆိကတၢၢ်လၢပှၤလၢအကဲထီၣ်ဝဲဒၣ် trillionaire န့ၣ်မ့ၢ်ဝဲဒၣ် Elon Musk န့ၣ်လီၤ. ယဆိကမိၣ်သးလၢပှၤဆူမဲာ်ညါ ယခးမါလီၤမ့ၢ်နီၤ ယကွၢ်လၢအဝဲအတၢ်စၢဆံၣ်အတၢ်လဲၤကျဲအဖီခိၣ်န့ၣ် အတၢ်ဖံးတၢ်မၤန့ၣ် တအိၣ်နံၣ်တဆံဘၣ် ဆိကမိၣ်သး အကတုၤဝဲဒၣ်လၢ quadrillion လီၤ အကတုၤဝဲဒၣ်လၢ quadrillion သ့သ့မ့ၢ်နီၤ သနာ်က့ပအိၣ်ခိးကွၢ် ပမ့ၢ်ထံၣ်န့ၢ်ဘၣ်ဖဲအဆိအချ့တတီၤတီၤ ပကတဲဘၣ်န့ၢ်လိာ်သးမ့ၢ်နီၤ ယဆိကမိၣ်သးလၢပှၤလူၤခံတန့ၢ်လၢၤဘၣ် အဃိလၢအဝဲတၢ်ဖံးတၢ်မၤလၢအစၢဆံၣ်န့ၣ် အလီၤဆီန့ၢ်ပှၤကညီလၢအဂၤ အတမ့ၢ်တပှၤတ့ထီၣ်ပှၤ company ပှၤတ့ထီၣ်ဝဲဒၣ်မနုၤမတၤ ပှၤမၤဝဲဒၣ်မ့ၢ် အဝဲဒၣ်န့ၣ်လီၤဆီန့ၣ် အဝဲအစံးဘှဲအံၤန့ၣ် လဲၤလၢဟီၣ်ခိၣ်လၢအချၢ လၢဟီၣ်ခိၣ်လၢပအိၣ်ခဲခဲန့ၣ် လိၣ်ဘၣ်ဝဲဒၣ်ဒိၣ်မး လၢပှၤအါဂၤမၤတသ့ကြီကြီဘၣ်. ပှၤအါဂၤမၤသ့နာ်က့န့ၣ် ကဘဲးအဝဲန့ၣ် မၤဝဲဒၣ်သ့ မၤဝဲဒၣ်ဖျဲး မၤဝဲဒၣ်ချံဒိၣ်န့ၢ်ပှၤအါဂၤမ့ၢ်နီၤ. အဝဲလၢပတဲဘၣ်လိာ်သးန့ၣ်လီၤ. တၢ်ဘျုးလီၤကိးဂၤဒဲး.